ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December ထီၣ် 8 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. ဒီးတနံၤညါအံၤကတဲဘၣ်တၢ်ကစီၣ်လၢပဝဲဒၣ်သုးက့သၢလီၢ်ကဝီၤနီၤ ဖဲမိၢ်ကီၢ်ဆၣ်ကိပူၤန့ၣ် ခဲအံၤတၢ်ထီၣ်သ့န့ၢ်ဝဲဒုးသုးမီၤစိရိၤသုးကလၢၤလၢအသီတဖျၢၣ်နီၤ. ဒီးလၢသုးက့ဃုလီၢ်ကဝီၤနီၤ လၢ ဖယါသုံးဆူ ယ့တကပၤနီၤ တၢ်လဲၤခးဒုးသုးမီၤစိရိၤ အ စခါဒီးဝဲဒၣ် drone နီၤ တၢ်အသၢခါတခါန့ၣ်မ့ၢ်လၢတအီပျီ အလီၢ်ကဝီၤပူၤ အဝဲဒၣ်ထီၣ်သ့န့ၢ်ဒုးသုးမီၤစိရိၤဒီး အစခါဒီးခံဖျၢၣ်နီၤ. ဒီးဖဲမဟါန့ၣ် ဒုးသုးမီၤစိရိၤသ့ၣ်တဖၣ် တၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဆိလၢအဝဲဒၣ်သုးက့သၢလီၢ်ကဝီၤနီၤ တဝဲပကိကီၢ်ဒိၣ်လၢကၠီၣ်ကၠံကီၢ်ဆၣ်ကိပူၤနီၤ လၢဒိကီၢ်ဆၣ်မးနီၤ ဖဲမိၢ်ဝ့ၢ် ဒုးသုးမီၤစိရိၤအသုးကလၢၤန့ၣ် ကိးဝဲလၢကီၢ်ပ့နီၤ. ဒုးသုးမီၤစိရိၤအကီၢ်ပ့သုးကလၢၤန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ဒီး PDF သုးပာ်ဖှိၣ်သ့ၣ်တဖၣ်နီၤ လဲၤထီၣ်သ့န့ၢ်ဝဲဒၣ်ဒီး သ့န့ၢ်ဝဲဒၣ်တၢ်စုကဝဲၤန့ၣ် ယဲၢ်ခိၣ် ဒီးကျိချံပှၤသးအိၣ်ဝဲအဂီၢ်န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်လၢမ့ၢ်ဝဲဒၣ် သုးနီၣ်ဂံၢ်ခံနီၤ ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤနီၤ. ဖဲမဟါတနံၤ လါ December 7 သီ မုၢ်ထူၣ်ထီၣ် 10 နၣ်ရံၣ်အဆၢကတီၢ်နီၤ ဒုးသုးမီၤစိရိၤအဂံၢ်ဘါကအိၣ်ဝဲဒၣ်အဂၤ 30 နီၤ အိၣ်ဆီလီၤအသးဖဲ မိၢ်ဝ့ၢ်ဝဲဒၣ်ကီၢ်ပ့ အသုးကလၢၤတၢ်လီၢ်တတီၤန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်နီၤ လဲၤနုာ်လီၤခးဝဲဒၣ်ဒီးနီၤ ဒုးသုးမီၤစိရိၤကပၤန့ၣ် ဃ့ၢ်ထီၣ်ကွံာ်ဝဲခဲလၢာ်န့ၣ်လီၤနီၤ. ဒီးအသုးကလၢၤန့ၣ် ပှၤဒွဲၣ်အူဝဲဝံၤဘျီဒီး ပှၤသ့န့ၢ်ဝဲတၢ်စုကဝဲၤကျိန့ၣ် ယဲၢ်ခိၣ်နီၤ ကျိချံပှၤသးအိၣ်ဝဲတနီၤန့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤသ့န့ၢ်ဝဲကျိတၢ်စုကဝဲၤန့ၣ် မ့ၢ်လၢ MA3 န့ၣ် သၢခိၣ်နီၤ ဒီးကျိဖုၣ်န့ၣ်တခိၣ်နီၤ 60 မမ န့ၣ်တခိၣ်နီၤ မ့ၢ်ဘၣ် pistol တခိၣ်န့ၣ် အသုးခိၣ်န့ၣ် ပၣ်ဃုာ်တဂၤလီၤတံၢ်လံနီၤ. မ့မ့ၢ်လၢတၢ်ပၢဆှၢကရူၢ်ကရၢတကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်န့ၣ် စံးဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်ဖဲန့ၣ်သ့ၣ်တဖၣ်န့ၣ်နီၤ ဒီးတၢ်ပၢဆှၢကရူၢ်ကရၢခဲလၢာ်နီၤ ဖဲမိၢ်ဝ့ၢ် တၢ်ဒုး အဝဲဒၣ်မိၢ်ဝ့ၢ်လီၢ်ကဝီၤန့ၣ်မးနီၤ ခဲအံၤ အဝဲဒၣ် ဘၣ်ဖဲအဝဲဒၣ်ပၢပြးန့ၢ်ဝဲဆၢကတီၢ်ဘၣ်ဖၢမုၢ်ဒံးလီၤနီၤ. မ့ၢ်ဒုးသုးမီၤစိရိၤတကပၤဃီန့ၣ် အထီၣ်ဟူးထီၣ်ဂဲၤအိၣ်ထီၣ်ဃီနီၤ ဒ်သိးကန့ၢ်က့ၤဝဲဒၣ်တဲအမိၢ်ဝ့ၢ်နီၤ. ကန့ၣ်အဃိန့ၣ် အသုးကျိၤသ့ၣ်တဖၣ်န့ၣ် ဟဲထီၣ်မၤဝဲတၢ်ထီၣ်ဒုးန့ၣ် အိၣ်ဝဲဒၣ်ဃီနီၤ. အဝဲဒၣ်တၢ်ကစီၣ်ပာ်ဖျါန့ၣ် ပထံၣ်ဘၣ်နီၤ တဲဒုးသုးမီၤစိရိၤ တၢ်နုာ်လီၤလၢမိၢ်ဝ့ၢ်လၢကဝီၤဒ်တၢနီၤ ဒွဲၣ်အူဝဲဒၣ် ကမျၢၢ်ထံဖိကီၢ်ဖိဟံၣ်အဃီနီၤ ဒီးပဒိတၢ်ဂီၤလၢမုၢ်ခုၣ်ထီၣ်အဂီၢ်န့ၣ် ထံၣ်ဘၣ်ခဲလၢာ်နီၤ. အဝဲဖဲမိၢ်ဝ့ၢ်လီၢ်ကဝီၤန့ၣ် တၢ်သ့န့ၢ်အါထီၣ်ဒီးဒုးသုးမီၤစိရိၤအသုးကလၢၤတဖျၢၣ်နီၤ. တၢ်န့ၢ်ဝဲကျိယဲၢ်ခိၣ်န့ၣ် ဒုးသုးမီၤစိရိၤဃီန့ၣ် အသံအီၤဒံးပာ်ဖျါနီၤ အသံအီၤနီၤ တၢ်သံစရီပာ်ဖျါတက့ၢ်နီၤ. အီၤယတဲဝဲလၢ ဖဲပှၤထီၣ်သ့ဝဲမိၢ်ဝ့ၢ် ဒုးသုးမီၤစိရိၤအသုးကလၢၤတၢ်လီၢ်ခံတီၤန့ၣ် ယဲၢ်စခါစ့ၢ်နီၤစ့ၢ်နီၤ ခါန့ၣ် ပာ်ဖျါဝဲဒၣ်အတၢ်သံစရီလံနီၤ. တဲဒၣ်ဖဲမိၢ်ဝ့ၢ်တၢ်ထီၣ်သ့ဝဲဒၣ်မိၢ်ဝ့ၢ်တၢ်ထီၣ်ဒုးမးနီၤ ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်အဂၤ 70 ဘျဲၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် လဲၤဝဲဒၣ်နၢ်ယူၢ်ထီၣ်နီၣ်တယၢ်အဝါန့ၣ် တနီၤနီၤန့ၣ် အဝဲဒၣ်အမၤလီၢ်လံၢ်တၢ်လီၤနီၤ. ယူၢ်ထီၣ်နီၣ်တယၢ်အဝါဝံၤဘျီန့ၣ် အဝဲဒၣ် အကတၢ်ကခးထီၣ်ပှၤန့ၣ် ပှၤထံၣ်ဝဲဒၣ်တၢ်ကဟံးန့ၢ်ကျိချံပှၤသၣ်ဒီးခးပှၤန့ၣ် ပှၤခးန့ၣ် ပှၤရှဲလ့ကွံာ်ဝံၤဘျီန့ၣ် ပှၤလဲၤနုာ်လီၤဝဲဖဲအသုးကလၢၤအဃိန့ၣ် ပှၤထံၣ်ဝဲဒၣ်ဒုၣ်ဒါသုးမီၤစိရိၤသံဝဲဒၣ်အဂၤ 70 ဘျဲၣ်နီၤ. မ့မ့ၢ်လၢ ခမရ ခီၣ်ချ့သုးရ့ၣ် 59 ဝးအတၢ်လီၢ်န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ခဲအံၤယူၢ်ထီၣ်ဝဲနီၣ်တယၢ်န့ၣ်လံမးနီၤ ဆ့ၣ်နီၤအိၣ်ဝဲဖဲန့ၣ်လီၤ. ပကိကီၢ်ဒိၣ်လၢလၢဒိၣ်ကီၢ်ဆၣ်နီၤ ဖဲမိၢ်ဝ့ၢ်တၢ်ထီၣ်ဒုးန့ၣ် ဒုၣ်ဒါသုးမီၤစိရိၤသံဝဲဒၣ်အဂၤ 70 နီၤ. ဒီးပှၤသ့ၣ်ညါတၢ်စုကဝဲၤကျိန့ၣ်အါအါဂီၢ်နီၤ မ့ၢ်ဝဲဒၣ်လၢ commando သုးကျိၤဖဲန့ၣ်တဖၣ်ထံၣ်ထီၣ်ဒီးတၢ်ကစီၣ်န့ၣ်လီၤနီၤ. ကျိဃီန့ၣ် နီၣ်ဂံၢ်တပာ်ဖျါဘၣ်နီၤ. ကျိတပာ်ဖျါနာ်က့န့ၣ် ခိၣ်လၢကယၤ ဒ်သိးတဲမဟါန့ၣ် ကအိၣ်တကယၤအိၣ်ဒၣ်ဃီနီၤ. ကျိဖးဒိၣ်န့ၣ် ကအိၣ်ဝဲခိၣ်လၢအဆံ, ကျိဖုၣ်န့ၣ် ကျိဖိန့ၣ် ကအိၣ်ဝဲခိၣ်လၢကယၤ, ဒီးပှၤသံဖဲ 70 ဘျဲၣ်နီၤ. သံ 70 ဘျဲၣ်န့ၣ် ဟဲပာ်လီၤတၢ်စုကဝဲၤဒၣ်က့ 19 ဂၤန့ၣ် ပာ်ဝဲ 70, 60, 60 ဘျဲၣ်ဘူးထီၣ်လၢ 90 မးနီၤ. တၢ်စုကဝဲၤဒီးပှၤန့ၢ်ဘၣ်န့ၣ် အကတၢၢ်အိၣ်ဒၣ်ဃီနီၤ. မ့မ့ၢ်လၢတဲ စီၤမံထိန့ၣ် တဲဒၣ် ပှၤထီၣ်သ့ဝဲဒၣ်မိၢ်ဝ့ၢ်န့ၣ် ခဲအံၤန့ၣ် အဝဲသ့ၣ်တဖၣ်န့ၣ် က့ၤဆ့ၣ်နီၤန့ၢ်ကဒါက့ၤလံနီၤ တဲဒၣ်. အဝဲဒၣ် အစးသုးသ့ၣ်တဖၣ်မးနီၤ ဟဲပာ်လီၤဝဲဒၣ်အသုးန့ၣ် ဟဲပာ်လီၤဒီးကဘီယူၤ helicopter န့ၣ်ဘျီန့ၣ် စံၣ်လီၤဝဲလၢ စခါမယါဒိတၢ်ဂီၤဒီး post လီၤမး တဲဒၣ် သးဆ့ၣ်နီၤကဒါန့ၢ်လံနီၤန့ၣ် အဝဲပာ်ဖျါညီစီၤမံထိနီၤ. ဖဲလါ December 2 သီနီၤ မုၢ်ဆါ 10 နၣ်ရံၣ် မံးနံး 40 အဆၢကတီၢ်နီၤ ဒုၣ်ဒါသုးမီၤ အဝဲဒၣ်ပှၤထီၣ်သ့ဝဲဒၣ် မိၢ်ဝ့ၢ်ဆၢကတီၢ်န့ၣ်နီၤ စးထီၣ်လၢလါ December 3 သီနီၤ ပှၤလဲၤထီၣ်ခးဝဲဒၣ် တၢ်တခိၣ်တဲဝဲဒၣ်ဖဲဘိဟိက့နီၤ ပှၤခးဝဲဝံၤန့ၣ် တၢ်အိၣ်ထီၣ်လၢဘိဟိက့တၢ်လီၢ်တတီၤန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲဒၣ် ပၣ်ဃုာ်ဒီး အသုးခိၣ်တဂၤမ့ၢ်နီၤ ယူၢ်ထီၣ်ဝဲနီၢ်တယၢ်ဝါလီၤန့ၣ် ကဟဲပာ်လီၤတၢ်စုကဝဲၤန့ၣ်အဃိန့ၣ် အပှၤလၢအိၣ်ဒီးကျီၢ်ခံဒီး လွံၢ်ဂၤယဲၢ်ဂၤန့ၣ် တၢ်က့ၤနုာ်လီၤလၢကျိဆၣ်တၢးပူၤလီၤ ထုး ဟဲကၠိထီၣ်ဝဲကျိဆၣ်လီၤ က့ၤနုာ်က့ၤလၢဘိးဟူးက့တၢ်လီၢ်န့ၣ်လီၤ. ပှၤထံၣ်ဆိချုးအီၤမ့ၢ်နီၤ ကန့ၣ်အဃိန့ၣ် ပှၤခးရှဲလဲကွံာ်အီၤ ခးသံကွံာ်ခဲလၢာ်န့ၣ်လီၤနီၤ. အနီၢ်နီၢ်န့ၣ် ပှၤအမ့ၢ်ပာ်လီၤတၢ်စုကဝဲၤန့ၣ် ပှၤတမၤနီၤ အိၣ်ခိးကွၢ်ဒံးမ့ၢ်နီၤ တုၤလၢတၢ်က့ၤလူၤ က့ၤနုာ်လၢအကျိဆၣ်တၢး ဟံးထီၣ်ကျိဆၣ်ချံ ပှၤသးက့ၤယိၤထီၣ်ဝဲဆၢဆၢကဒီးပှၤထံၣ်ဘျီန့ၣ် ပှၤခးဖှိၣ်ဒီးဖဲန့ၣ် သံဃုာ်ဝဲခဲလၢာ်ဒီးသုးခိၣ်သုးနၢ်လၢတၢ်ကပာ်လီၤတၢ်စုကဝဲၤသ့ၣ်တဖၣ်န့ၣ် အဝဲပာ်ဖျါဝဲမ့ၢ်နီၤ. တၢ်လီၢ်ဒီးန့ၣ် သံဝဲဒၣ်ဒုၣ်ဒါသုးမီၤစိရိၤပာ်ဖျါန့ၣ် အဂၤ 70 ဘျဲၣ်နီၤ. မ့မ့ၢ်လၢကျိသ့ၣ်တဖၣ်ဃီဒီး အဝဲဒၣ်အဖှိၣ်လီၤနီၣ်ဂံၢ်နီၣ်ဒွးတတဲဒံးဘၣ်န့ၣ် အခိၣ်လၢအကယၤဒံးလီၤတံၢ်ကျါလံနီၤ. မ့မ့ၢ်လၢဒုၣ်ဒါသုးမီၤစိရိၤအခီၣ်ချ့သုးရ့ၣ် 595 ခွံဝး သုးကလၢၤမဲာ်ညါမ့ၢ်နီၤ တၢ်လီၢ်ဒီးန့ၣ် တၢ်ပၢဆှၢကရူၢ်ဒီးသုးပာ်ဖှိၣ်သ့ၣ်တဖၣ်န့ၣ် ယူၢ်ထီၣ်ဝဲနီၢ်တယၢ်လံနီၤ ဒီးဆ့ၣ်နီၤပၢပြး ဆ့ၣ်နီၤဝဲန့ၣ်လံမ့ၢ်နီၤ အိၣ်ဝဲဖဲဝဲဒၣ် သုး ခမရ 5 ခွံဝးနီၤ. ဝဲဆၣ်န့ၣ်ဘၣ်ကွၢ်ကဘီယူၤနီၤ ကဘီယူၤဟဲခးလီၤတၢ်ကံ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 မ့ၢ်နီၤ ဒီးဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ် တၢ်ကစီၣ်လၢအဂၤန့ၣ် တဲဝဲန့ၣ်အိၣ်က့နီၤ ပာ်ဖျါဒုၣ်ဒါသုးမီၤစိရိၤန့ၣ် ဒ်သိးကန့ၢ်ဝဲတၢ်လီၢ်န့ၣ် ဟဲထီၣ်ဟူးဂဲၤဝဲဒၣ်နီၤ ကဟဲထီၣ်သ့န့ၢ်ဝဲမိၢ်ဝ့ၢ်န့ၣ်မ့ၢ်နီၤ. ဒီးတကးဒံးဘၣ်လၢစကဲကီၢ်ဒိၣ်လၢအဝဲဒၣ်ခါဘးအဝ့ၢ်နာ်က့န့ၣ် ကန့ၣ်ကန့ၣ် တၢ်ကစီၣ်ပာ်ဖျါယက့ၤကွၢ်န့ၣ် တဲဝဲဒၣ်ဒုၣ်ဒါသုးမီၤစိရိၤအသုးကျိၤထီၣ်အါမးနီၤ ဒ်သိးကန့ၢ်ဝဲဒၣ်ခါဘးအဝ့ၢ်န့ၣ် ကထီၣ်သ့ဝဲအဂီၢ်နီၤ. ပထီၣ်ဆ့ၣ်နီၤန့ၢ်ဘၣ်ဆၣ်နာ်က့ အဝဲဒၣ်သုးကျိၤဟဲထီၣ်အါထီၣ်မ့ၢ်နီၤ. နာ်က့မ့ၢ်ဟဲနာ်က့ဟဲဒ်အါန့ၣ် အသံဒ်အါလီၤနီၤ. ဘျီယကစးတဲဘၣ်ဒီးလၢပဝဲဒၣ် သုးက့ဃုလီၢ်ကဝီၤနီၤ သုးက့ဃုလီၢ်ကဝီၤနီၤ သုးက့ဃုလီၢ်ဖဲတလၢၤကီၢ်စဲၣ်ဖဲ သံဖြူဇရပ်နီၤ တရူးဝါကီၢ်ဆၣ်ကိပူၤနီၤ ဖဲ သဲၣ်ကီၢ်ကျဲဂ့ၤ သဲၣ်ကီၢ်ကျဲမး တၢ်အိၣ်ဒီး တၢ်သမံသမိးတြဲၤတၢ်လီၢ်တတီၤန့ၣ် ပှၤလဲၤခးလၢ drone မ့ၣ်ပိၢ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤနီၤ. မ့ၢ်ဝဲလၢ တောင်ညို ခေါင်လးနီၤ တောင်ညိုသုးကျိၤ မ့ၢ်ဝဲလၢ P2906 နီၤ P2906 န့ၣ် အဝဲဒၣ်ကမ့ၢ်ဝဲလၢသုးခိၣ် အဝဲဒၣ် ဗိုလ်ကျော်သန့်စင် အခ့အပှၤယါနီၤ အဝဲဒၣ်န့ၣ် P2099 P29909 09906 နီၤ. ဖဲလါ December 5 သီနီၤ ဖဲ သရိာ်ဝါကီၢ်ဆၣ်နီၤ ဖဲသဲၣ်ကီၢ်ကျဲဂ့ၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤအသုးကလၢၤနီၤ တၢ်လီၢ်တတီၤန့ၣ် ပှၤလဲၤခးဝဲဒၣ်ဒီး drone မ့ၣ်ပိၢ်နီၤ ဘၣ်လၢပှၤသိၣ်လိန့ၢ်ဝဲဒၣ်ပှၤ ဝဲဒၣ်ပှၤသုးဖိမး တၢ်ပၢဆှၢကရူၢ်ဒီးပှၤသုးဖိသိၣ်လိန့ၢ်ဝဲလၢ drone တၢ်မၤလိဆၢကတီၢ်န့ၣ် လဲၤမၤဝဲလၢလဲၣ်တ့ၢ်မး လဲၤမၤတၢ်သိၣ်လိန့ၣ် လဲၤတြီလီၤစၢ်ဝဲ drone မ့ၣ်ပိၢ်သၢဖျၢၣ်နီၤ ဖဲက့ၤစခါဒီးလဲၤတြီလီၤတၢ်ဘၣ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤနီၤ ဒီးဘၣ်ဒိဝဲအိၣ်ဝဲဃိးနးကလဲာ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤတၢ်လီၢ်န့ၣ် ဒုၣ်ဒါသုးမီၤစိရိၤဘၣ်န့ၣ် ခးဆၢကဒါဝဲဒၣ်ကျိဖးဒိၣ် အိၣ်ဝဲ 21 ဖျၢၣ်နီၤ ခးတပျုၢ်တပျီၤဃီဝဲဒၣ်န့ၣ်နီၤ ဟဲလီၤတဲာ်ဝဲဒၣ်ဘၣ်ဖဲယ့ဒီး သံဖြူဇရပ်ကျဲအကျိၤနီၤ တၢ်လီၢ်တနီၤန့ၣ် ဘၣ်ဝဲဒၣ်ကမျၢၢ်ထံဖိကီၢ်ဖိဟံၣ်ဃီ ဟးဂီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အခါမ့ၢ်လၢသုးက့ဃုလီၢ်ကဝီၤတၢ်ဒုးကစီၣ်ပာ်ဖျါထီၣ်ဖုၣ်ဖုၣ်ကိာ်ဖိတခါနီၤ ယကစးတဲဘၣ်ဒီးလၢ ယိၤဒိၣ်ကလံၤစိးနီၤ တအီပလီၢ် ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤဒီးခံဖျၢၣ်နီၤ ဖဲမိုင်းလိုင်ဒီးမိုင်းတုံ အကီၢ်ဆၣ်ကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်န့ၣ် TNLA တအီပလီၢ်သုးမုၢ်ဒိၣ် ထးသ့န့ၢ်ဝဲဒၣ်ဒီးနီၤ ဖဲနၢ်ခါနီၤ ကီၢ်လိၤကီၢ်ဆၣ်ကိပူၤနာ်က့န့ၣ် တၢ်ဒုးဆဲးထီၣ်ဝဲဒၣ် ဆဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်နီၤ ယိၤဒိၣ်ကီၢ်စဲၣ်ကလံၤစိးဖဲမိုင်းလိုင်ကီၢ်ဆၣ်ဒီးမိုင်းတုံကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်န့ၣ် TNLA တအီပလီၢ်သုးမုၢ်ဒိၣ်သ့ၣ်တဖၣ် သ့န့ၢ်ဝဲဒၣ်အိၣ်အဂ့ၢ်န့ၣ် မ့ၢ်ဝဲဒၣ်လၢ PSLF TNLA တၢ်ကစီၣ်ဝဲၤကျိၤသန့ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲမဟါတနံၤလါ December 7 သီ မုၢ်ဃ့ၢ်လီၤ မုၢ်ဃ့ၢ်လီၤ မုၢ်ထူၣ်ထီၣ်မး 11 နၣ်ရံၣ် 37 မံးနံးအဆၢကတီၢ်နီၤ ဖဲမိုင်းလိုင်ကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဖဲလဲၤကၠံ တၢ်စခါနီၤ လဲၤကၠံအသုးကလၢၤဒီးနီၤ တၢ်စခါတၢ်လီၢ်တတီၤန့ၣ် တအီပလီၢ်သုးမုၢ်ဒိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ PSLF TNLA မိုးကုတ်ဗျူဟာနီၤ ဒီး PDF ဖိသ့ၣ်တဖၣ် ပာ်ဖှိၣ်မၤသကိးဒီးထီၣ်သ့န့ၢ်ဝဲဒၣ်န့ၣ်လီၤနီၤ. တၢ်လဲၤထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ဒုၣ်ဒါသုးမီၤစိရိၤ ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအကျိန့ၣ် 60 မမ ဒီး 80 မမ ကျိဖးဒိၣ်ပာ်ဃုာ်ဝဲဒၣ်ကျိဖိန့ၣ် ခဲလၢာ်အိၣ်ဝဲဒၣ်အခိၣ် 10 နီၤ ဒီးသုးတၢ်ပီးတၢ်လီ သုးတၢ်ပီးတၢ်လီ ကျိထံပှၤသၣ်သ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢ မုၢ်ဟါလီၤ 4 နၣ်ရံၣ် မံးနံး 30 အဆၢကတီၢ်န့ၣ် ဖဲမၣ်တိၣ် ကီၢ်ဆၣ်ကိပူၤ ဒုၣ်ဒါသုးမီၤစိရိၤလၢ အိၣ်ဝဲလၢခိမိနီၤ အဒုၣ်ဒါသုးမီၤစိရိၤအသုးကလၢၤတၢ်တတီၤန့ၣ်ဒီး ပအီပလီသုးမုၢ်ဒိၣ်သ့ၣ်န့ၣ် ထးသ့န့ၢ်ဝဲဒၣ်ဝဲဒၣ်န့ၣ်လီၤ. တကးဒံးဘၣ်လၢနၢ်ခါကီၢ်ဆၣ် ဒုၣ်ဒါသုးမီၤစိရိၤအစခန်းသစ်ကုန်းဒီး ကိၣ်ခါကီၢ်ဆၣ် ဒုၣ်ဒါသုးမီၤစိရိၤ ကိၣ်ခါစခန်းသ့ၣ်တဖၣ်န့ၣ် ဖဲဂီၤခီသ့ၣ်တဖၣ်န့ၣ် တၢ်လဲၤနုာ်လီၤခးဝဲဒီး တအီပလီသ့ၣ်တဖၣ်လဲၤနုာ်လီၤခးဝဲဒၣ်အိၣ်ဝဲဂ့ၢ်န့ၣ် သ့ၣ်ညါန့ၣ်လီၤ. တၢ်တခါန့ၣ်န့ၣ် သ့ဝဲန့ၣ်မး ဝဲလဲၤထီၣ်ခးဝဲနီၤ, သ့ဝဲန့ၣ်န့ၣ် တၢ်လီၢ်ခံတီၤ ဒုၣ်ဒါသုးမီၤစိရိၤ မၤလိာ်ကီၢ်ဆၣ် လဲၤကၠံတၢ်စခန်းဒီး နၢ်ခါကီၢ်ဆၣ် စခန်းသစ်ကုန်းဒီး သီဘီကီၢ်ဆၣ် စၣ်ဖဲသဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ်ဒီး ကဘီယူၤ jet fighter န့ၣ် အိၣ်ဝဲဒၣ်အါဂီၢ်ဒီး ခးလီၤဝဲဒၣ်ကျိဖးဒိၣ်န့ၣ် အိၣ်ဝဲဒၣ် 44 ဘျီနီၤ, ခးလီၤဝဲဒၣ်လၢကဘီယူၤန့ၣ် အိၣ်ဝဲ 16 ဘျီန့ၣ် ပာ်ဖျါဝဲဒၣ်န့ၣ်လီၤ. အဝဲမ့ၢ်လၢ ယိၤဒိၣ်ကလံၤစိးနီၤ တအီပလီအတၢ်ဒုးကစီၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤဒီးခံဖျၢၣ်နီၤ, ပဝဲန့ၣ်ဒ်သီခံသီသ့တဖျၢၣ်ခံဖျၢၣ်တဖျၢၣ်ခံဖျၢၣ်နီၤ, နာ်က့ပဝဲဒၣ်လၢသုးက့သၢလီၢ်ကဝီၤလၢ မိၢ်ကီၢ်ဆၣ်ပူၤန့ၣ် တၢ်ထးသ့န့ၢ်ဒီးဝဲဒၣ် ဒီးတဖျၢၣ်က့နီၤ, မ့ၢ်ဝဲဒၣ်ကစီၣ်လၢအမုာ်လီၤနီၤ. ဒီးယကစးတဲဘၣ်ဒီးဖဲမဟါဒ်ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီနီၤ, မဟါဒ်န့ၣ်န့ၣ် အတၢ်သံန့ၣ် ဖးအါညါနီၤ, တၢ်ဖဲပကိးတၢ်န့ၣ်ဒီး အိၣ်တဂ့ၤ 70 လံမးနီၤ, စးထီၣ်ကီၢ်ဒ်ပကိးကီၢ်ဒိၣ်မးနီၤ, ပကိးကီၢ်ဒိၣ်နီၤ မိၢ်ကီၢ်ဆၣ်အကိပူၤန့ၣ် သံဝဲဒၣ်အဂၤ 70 နီၤ, ဖဲတဲမိၢ်ဝ့ၢ်ဖဲ ဒုၣ်ဒါသုးမီၤစိရိၤအသုးကလၢၤလၢယဲၢ်ခွံဝဲသုးကလၢၤမဲာ်ညါန့ၣ် ထီထီၣ်ဝဲနီၢ်တယၢ်န့ၣ် ထီထီၣ်ဝဲလၢတၢ်ပၢၢ်ဆၢကရူၢ်ကရၢအနီၢ်တယၢ်နီၤ, တထီၣ်လၢပှၤကညီနီၢ်တယၢ်နီၤ, အမ့ၢ်လၢမ့ၢ်ကီၢ်လီၢ်ခိၣ်ကဝီၤအတိုင်းအတာန့ၣ် မ့ၢ်ဝဲဒၣ်လၢ ပကိးကီၢ်ဒိၣ်ဒီးပကိးတိုင်းမးနီၤ, နာ်က့မ့ၢ်လၢကီၢ်သူလ့ၤပၢပြးလီၢ်ကဝီၤဘၣ်ဆၣ်န့ၣ် တမ့ၢ်လၢကညီကီၢ်စဲၣ်ဘၣ်န့ၣ် ထီထီၣ်နီၢ်တယၢ်ဘူၣ်ဘၣ်ဃီနီၤ, တသ့ၣ်ညါက့ဘၣ်နီၤ, ဖဲန့ၣ်ပှၤထီထီၣ်နီၢ်တယၢ်ထီလၢဝဲဒၣ် PDF နီၢ်တယၢ်နီၤ, ပှၤအုၣ်ဝဲဒၣ် အနိုင်ငံတော်အလံသီချင်းနီၤ, အနီၢ်တယၢ်တၢ်သးဝံၣ်နာ်က့န့ၣ် အိၣ်ဝဲလၢ PDF နီၢ်တယၢ်တၢ်သးဝံၣ်န့ၣ်လီၤနီၤ, အုၣ်ဝဲတၢ်သးဝံၣ်ဒီးအဝဲဒၣ် ယူၢ်ထီၣ်ဝဲနီၢ်တယၢ်မးနီၤ, မ့မ့ၢ်လၢစီၤမဲလိဒီး အဝဲ တဲဝဲလၢပှၤထီၣ်သ့န့ၢ်ဘၣ်နီၤ, ထီၣ်သ့န့ၢ်ကၠိဖိကါ သ့န့ၢ်ကစီၤလံမး, စီၤမဲလိန့ၣ် မဟါမုၢ်ဟါလီၤန့ၣ် လံၣ်ဝဲဒၣ် ဖျါဝဲဒၣ်ရှဲရှဲဘျီဘျီနီၤ, ဖဲအသုးခိၣ်လၢတဲလၢယိၤဒိၣ်ကီၢ်စဲၣ်လၢ လီၢ်ကၤနီၤ ဖဲန့ၣ် တၢ်လီၢ်တတီၤန့ၣ် ကိၣ်ကၠါအဝဲဒၣ်သုးကလၢၤ ပှၤထီၣ်သ့န့ၢ်အခါန့ၣ် စံၣ်ဖျိးတဝဲ အစကစ 12 စဒုစရီ သုးခိၣ် စကစမူနီၤ အမံၤလၢဝဲဒၣ် အဝဲဒၣ်လ့နီၤ, ကၠီၤစီၤလ့, ကၠီၤစီၤလ့ဒၣ်န့ၣ်ဒီး ပှၤခးသံလီၤ ပှၤလီၤန့ၢ်ဝဲဒၣ်အဂီၤအဖီၣ်ခဲလၢာ်မးနီၤ, အဂီၤအဖီၣ်ဒီး အဝဲဒၣ် အကဲသုးခိၣ်အကးနီၤ, ခံနမံၤမံၤလၢအသးနါပှၢ်လိၤန့ၣ် အိၣ်ဒီးပှၤမံၤနီၤ, အဝဲဒၣ်ပှၤကွဲးဒၣ်ကၠီၤစီၤလ့မးနီၤ အမံၤ, ဒီးအဆၣ်အလီၢ်လၤန့ၣ် အိၣ်ခဲလၢာ်န့ၣ်, အဝဲတဲဝဲဒၣ်ကၠီၤစီၤလ့တၢ်တသံဘၣ် အိၣ်တၢ်မဲာ်ညါတၢ်ဟံးမူဒါ, အတၢ်အိၣ်ဝဲ ဟံးမူဒါတၢ်မဲာ်ညါဒ်လီၤမးနီၤ, အန့ၣ်ပလီၤန့ၢ်အဂီၤအဖီၣ်ကကနၤဖဲန့ၣ် အဝဲတဲညဲဒၣ်ဒ်နီၤ, မ့မ့ၢ်လၢ ND ခီန့ၣ် တဲဝဲဒၣ် သးသး ခီဖျိလၢဝဲဒၣ် ဒုၣ်ဒါသုးမီၤစိရိၤဒၣ် စီၤမ့ထိန့ၣ်မးနီၤ, အတနာ်တၢ်ဝဲန့ၣ် သးအဲၣ်ဒိးဆှၢန့ၢ်က့ၤဝဲအဂီၤဒၣ်, အဂီၤဝဲအကၠိၣ်နီၤ, သးကဆှၢကၠိၣ်ဝဲ သးဆဲးကျိးဒီးဝဲဒၣ်ဒုၣ်ဒါသုးမီၤစိရိၤန့ၣ် ဆဲးကျိးန့ၢ်နီတပူၤနီၤ, အတဆံးဆၢတၢ်မး ဆဲးကျိးတကန့ၢ်, ပှၤဆံးဆၢတၢ်တအိၣ်နီၤ, မ့တမ့ၢ်ကဆှၢန့ၢ်က့ၤဝဲကၠိၣ်မးဘၣ်ဃးလၢ တၢ်စကခမူန့ၣ် တၢ်မူနီၤ သုးခိၣ်ကျၢၢ်လံယမးနီၤ, တၢ်မၤမူဝဲ အတၢ်မၤမူန့ၣ် အဝဲကဆှၢန့ၢ်က့ၤအဂီၢ်နီၤ ကၠီၤစီၤလ့န့ၣ်, အဝဲလံၣ်အဝဲလၢတဲဝဲဒၣ်တၢ်တသံဘၣ်န့ၣ် မၤစဲန့ၣ်အဃိန့ၣ် ဒ်သိးမိၢ်ကီၢ်ဆၣ်ခါန့ၣ် တဲဝဲလၢ တၢ်ပထီၣ်ဆ့ၣ်နီၤတန့ၢ်ဘၣ် ထီၣ်သ့ဝဲန့ၣ်က့န့ၣ် ပှၤ PDF ဖိသ့ၣ်န့ၣ် သံဒီဒူၣ်ဒီထၢနၤ တဲယမးနီၤ, ခဲအံၤန့ၣ် ပှၤထီၣ်သ့ဒီးဖဲမဟါတနံၤမုၢ်ဟါလီၤန့ၣ် တဖျၢၣ်ဒီးလံနီၤ, ပကသ့ကလၢမးနီၤ ဘၣ်ဃးဖဲဝဲဒၣ်တဲမိၢ်ကီၢ်ဆၣ်ဟီၣ်ဝီၤဖဲန့ၣ်နီၤ မိၢ်နီၤ, မိၢ်ဝံၤလီၤန့ၣ် ထီၣ်ဖခိၣ်န့ၣ် အဝဲဒၣ်ပ့နီၣ်ကိနီၤ, ကညိၣ်ကွ့ ဝ့ၢ်တဖၣ်ညါန့ၣ် တၢ်ဆဲးလၢ ဆဲးသးတုၤလၢတီအူန့ၣ်မးနီၤ, တီအူဒီးန့ၣ် မ့ၢ်န့ၢ်ဘျီဒီး ဃီ NUG ပဒိၣ်န့ၣ် တၢ်ပညိၣ်လၢကမၤဆီၣ်တဲာ်ဝဲဒၣ် ထံခံဒီးထံထၣ်မးနီၤ, ကလံၤစိးဒီးကလံၤထံးအဘၢၣ်စၢၤန့ၣ် ကဘၣ်မၤဖၠးတဲာ်ဖဲဝဲဒၣ်ပကိကီၢ်ဒိၣ်န့ၣ်မးနီၤ, ဟီၣ်ကဝီၤသ့ၣ်မး ဖဲမိၢ်ဟီၣ်လီၢ်ကဝီၤန့ၣ် ဖၠးတဲာ်ကျဲမ့ၢ်မနုၤလဲၣ်န့ၣ် အဝဲဒၣ် အဆၢတဲာ်လံမးနီၤ, ဒုၣ်ဒါသုးမီၤစိရိၤန့ၣ် လၢ နေပြည်တော် သ့ၣ် မန္တလေး သ့ၣ်ဒီးလၢဝ့ၢ်တကူၣ်န့ၣ် အဘၢၣ်စၢၤန့ၣ် ကတဲာ်ဝဲမးနီၤ, ကျဲန့ၣ်အိၣ်ခံဘိမးနီၤ, ကျဲဖးဒိၣ်န့ၣ် လၢကျဲမုၢ်ဖးဒိၣ်လီၢ်လံၤတဘိနီၤ, ကျဲမုၢ်ဖးဒိၣ်အသီလၢ နေပြည်တော် ဝ့ၢ်တကူၣ်နီၤ, လၢအသီတဘိန့ၣ်ဒီး နေပြည်တော် ဝ့ၢ်တကူၣ် လၢလီၢ်လံၤဘိန့ၣ်ဒီး ဝ့ၢ်တကူၣ် မန္တလေး ကျဲသ့ၣ်တဖၣ်န့ၣ်မးနီၤ, ခံဘိန့ၣ် ပှၤထိန်းချုပ်ဝဲမ့ၢ်န့ၢ်လၢကၠီဘျီန့ၣ် ကါလဲၤက့ၤမ့ၢ်တန့ၢ်ဘၣ်န့ၣ် နခိးကွၢ်ဒၣ်ဝဲဒၣ်အတၢ်စတီသးလီၤနီၤ. တဘျီ စစ်ကိုင်းကီၢ်ဒိၣ်လၢမိၢ်ယွၤကီၢ်ဆၣ် 13 ဂၤနီၤ, စစ်ကိုင်းကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ် ယဲၢ်ဂၤ, စစ်ကိုင်းကီၢ်ဒိၣ်လၢစကဲကီၢ်ဆၣ်ပူၤန့ၣ်တဂၤ, စစ်ကိုင်းကီၢ်ဒိၣ်လၢဆၣ်လ့ကၠံန့ၣ် ဟဲပာ်လီၤဝဲတၢ်စုကဝဲၤတဂၤနီၤ, စစ်ကိုင်းကီၢ်ဒိၣ်လၢကနံၤကီၢ်ဆၣ်ပာ်လီၤတၢ်စုကဝဲၤတဂၤ, ရခၢၣ်ကီၢ်စဲၣ်လၢမၠၣ်အူကီၢ်ဆၣ်ပူၤန့ၣ် သံဝဲလွံၢ်ဂၤ, တနီသရံၣ်ကီၢ်လၢလီလိကီၢ်ဆၣ်ပူၤန့ၣ် တၢ်ကစီၣ်န့ၣ် ယတဲဘၣ်လၢသုးက့လွံၢ်လီၢ်ကဝီၤနီၤ သံဝဲဒၣ်ခံဂၤနီၤ, တနီသရံၣ်လၢကီၢ်သီနာ်က့န့ၣ် သံဝဲတဂၤက့နီၤ, လၢမကွ့ကီၢ်လၢ မြိုင် ကီၢ်ဆၣ်ပူၤန့ၣ် သံဝဲခံဂၤ, ခဲလၢာ်ပာ်ဖှိၣ်ဃုာ်လၢအတၢ်သံဒီးအပာ်လၢတၢ်စုကဝဲၤန့ၣ် မဟါတနံၤန့ၣ် အိၣ်ဝဲဒၣ်အဂၤ 100 နီၤ, မ့မ့ၢ်လၢဝဲဒၣ် ERO တၢ်ပၢၢ်ဆၢကရူၢ်ကရၢဒီး PDF ဖိသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတၢ်သံတအိၣ်ဝဲနီတဂၤဘၣ်န့ၣ်လီၤ. မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. 100 နီၤ ပာ်ဖျါနီၤ ထဲပကိပတဲန့ၣ် အဂၤ 70 လံမးနီၤ. ဝံၤမ့ၢ်တၢ်ကစီၣ်လၢအမုာ်လီၤ. ဒီးတနံၤညါတၢ်ကစီၣ်ခဲလၢာ်အိၣ်ပှဲၤလီၤ. စံးဘျုးဘၣ်က့ၤမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.